ဂီၤလၢအဂ့ၤ, မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်အတီၤအါ တၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢ်လၢပှၤကိးဒံနီၢ်ဂၤဒဲးန့ၣ်တက့ၢ်. ဂီၤလၢနၤအံၤ ဖံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ် လံာ်ဃးဘးကူာ် အဆၢဒိၣ် 2 အဆၢဖိ 3, လံာ်ဃးဘးကူာ် အဆၢဒိၣ် 2 အဆၢဖိ 3, တၢ်ထံၣ်လၢညါခီန့ၣ်အိၣ်ဝဲလၢတၢ်ဆၢကတီၢ်အဂီၢ်, ဒီးကကတိၤတၢ်လၢတၢ်အကတၢၢ်ဒီး တကတိၤကဘျံးကဘျၣ်ဘၣ်. မ့ၢ်သုးနံၤသုးသီဘၣ်ဆၣ်ဒီးအိၣ်ခိးအီၤတက့ၢ်. အဂ့ၢ်ဒ်အံၤ, ကဟၢသပှၢ်တၢၢ်ဒီးတသုးနံၤသုးသီဘၣ်. မုၢ်မဆါတနံၤညါအံၤ ခီဖျိလၢပထံပကီၢ်တၢ်အိၣ်သးတဖၣ်အဃိန့ၣ် ပဝဲဒိၣ်ဒီးဆံးကိးဂၤအိၣ်ဒီးသူၣ်လီၤဘှံးသးလီၤဘှါ, တနီၤအိၣ်မူလဲၤခီဖျိဘၣ်ဝဲ ကီကီခဲခဲန့ၣ်လီၤ. မ့ၢ်ကွၢ်ဒီးပှၤဟီၣ်ခိၣ်ဖိကိးဂၤအန့ဆၢၣ်န့ၣ်, အန့ဆၢၣ်န့ၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီလီၤ. လီၤဆီဒၣ်တၢ်စိၤဆၢကတီၢ်တၢ်ဆီတလဲတဖၣ်အဃိန့ၣ်, တၢ်ဆိကမိၣ်တဖၣ်လၢအိၣ်ထီၣ်လၢပသးပူၤ တဘျီတဘျီ ဆိကမိၣ်ဝဲဒၣ် ပတၢ်မုၢ်လၢ်အဖီတၢၣ်လီၤမၢ်လံ, ပတၢ်မုၢ်လၢ်အဖီတၢၣ် မုၢ်မဆါတနံၤအဃိဒီး မျှော်လင့်ချက်တွေ ပျောက်ဆုံးပြီ, တၢ်မုၢ်လၢ်အဖီတၢၣ်သ့ၣ်တဖၣ်လီၤမၢ်လံ, ပဆိကမိၣ်ဝဲ အါဒၣ်တက့ၢ်နီၤ ပထံၣ်ဝဲဒၣ် ပှၤကိးဂၤဒဲးတဲဝဲဒ်န့ၣ်လီၤ. ခီဖျိလၢတၢ်အိၣ်သးသ့ၣ်တဖၣ်အဃိဒီး ပမ့ၢ်ကွၢ်လၢစံာ်ပျီ နာ်က့ဒီးပှၤထူစံာ်ထူပှဲၤသ့ၣ်တဖၣ် နာ်က့ဒီးတကူးဘၣ်ဘုဟုဘၣ်, ဒီးဒ်န့ၣ်အသိးလီၤ. တၢ်ဖိတၢ်လံၤသ့ၣ်တဖၣ် ဆူလီၢ်ခီၣ်ခိၣ်သ့ၣ်တဖၣ် လီၤမၢ်, ဒီးသူၣ်တမံသးတမုာ်, သူၣ်ဘၣ်ဒိသးဘၣ်ဒိသ့ၣ်တဖၣ် အိၣ်အါမးလၢစိၤဆၢကတီၢ်ခဲအံၤန့ၣ်လီၤ. အဃိဒီး တၢ်ဆိကမိၣ်သ့ၣ်တဖၣ် အိၣ်ထီၣ်ဝဲဒၣ် ပတဲဝဲဒၣ်လၢ ပကတဲဝဲဒၣ်တၢ်ဆိကမိၣ် ပမ့ၢ်ပှၤဟီၣ်ခိၣ်န့ဆၢၣ်အဃိဒီး ကဲထီၣ်ဝဲဒၣ် ဒ်န့ၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး ယွၤပကစၢ်ယ့ၣ်ၡူးခရံာ်လၢပဘါအီၤတဂၤအံၤ အိၣ်ဒီးပှၤတပူၤဃီ ကဟုဘံၣ်ကယာ်ပှၤ ဟံးစုနဲၣ်ပကျဲထီဘိန့ၣ်လီၤ. ယွၤအတၢ်အၢၣ်လီၤအီလီၤတဖၣ် ယွၤအတၢ်စံးပာ်တဖၣ်လၢလံာ်စီဆှံအပူၤန့ၣ် ပာ်ဖျါဝဲအသိး ပကဘၣ်စူၢ်အီၤနာ်အီၤ လ့ၤတူၢ်လ့ၤတီၤလီၤတံၢ်လီၤဆဲးန့ၣ်လီၤ. ပမၤလိဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ်န့ၣ် လၢလံာ်စီဆှံအပူၤအိၣ်အါအါကျါ ပကမၤလိသကိးတဆံးတက့ၢ်လီၤ. ယဲၢ်မိၤၡ့ အဆၢဒိၣ် 28 အဆၢဖိ 2, 3, 4, 6, 8 န့ၣ် ပကထံၣ်ဘၣ်လၢ ပမ့ၢ်ဒိကနၣ်ယွၤကစၢ်အကလုၢ်န့ၣ် မ့ၢ်တၢ်ဆိၣ်ဂ့ၤ ဒီးပမ့ၢ်ကွၢ်စ့ၢ်ကီးဝဲဒၣ် 16, 17, 18, 19, 20, 45 န့ၣ် ပှၤလၢအတဒိကနၣ်ယွၤအကလုၢ်သ့ၣ်တဖၣ်န့ၣ် ကယဲၢ်တၢ်ဆိၣ်ဂ့ၤတဖၣ်န့ၣ် အတၢ်ပိာ်ထွဲထီၣ်အီၤခံစ့ၢ်ကီးန့ၣ်လီၤ. အဃိဒီး လၢလံာ်စီဆှံပူၤ ဘၣ်ဃးဒီးတၢ်ဆိၣ်ဂ့ၤ, တၢ်ဆိၣ်ဂ့ၤန့ၣ် ပထံၣ်ဘၣ်လံာ်မၢဖျၢၣ်ဝဲဒၣ်အဖျၢၣ် 135 ဖျၢၣ်, မ့ၢ်လၢတၢ်ဆိၣ်အၢန့ၣ် ပကထံၣ်ဘၣ်လၢလံာ်စီဆှံဒီဘ့ၣ်န့ၣ် အိၣ်ဒီး 105 ဘျီန့ၣ်လီၤ. ဒီးမုၢ်မဆါတနံၤညါအံၤ ပမ့ၢ်ယွၤအဖိအလံၤအဃိဒီး တၢ်အံၤမိၢ်ပှၢ် ဒီးအခိၣ်တီတဲဝဲဒၣ်အသိးန့ၣ် ဃုထံၣ်သ့ၣ်ညါဒီးမုၢ်လၢ်အိၣ်ခိးဒိကနၣ်အသိးန့ၣ် ပကဒိကနၣ်ယွၤအကလုၢ် ဒီးပကမူထွဲမၤထွဲသကိး ဂုာ်ကျဲးစၢးသကိးလၢ ခါဆူညါပတၢ်အိၣ်မူပူၤအဂီၢ်န့ၣ်လီၤ. အဃိဒီး လံာ်စီဆှံဝံယၡါယၤအဆၢဒိၣ် 55 အဆၢဖိ 6 တဲဝဲဒၣ်, ဃုယွၤလၢပထံၣ်န့ၢ်ဘၣ်အီၤသ့အဖၢမုၢ်န့ၣ်တက့ၢ်, ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်. ကစၢ်ယွၤပာ်မူပှၤဒံးအဃိဒီး ပအိၣ်မူဘၣ်ဒံး အဃိဒီးပဘၣ်ဃုယွၤ လၢပထံၣ်န့ၢ်အီၤသ့အသိးန့ၣ် ပဘၣ်ကိးထီၣ်အီၤလၢယွၤ ကဘၣ်အိၣ်ဘူး ပသးကဘၣ်စၢဘူၣ်ဒီးယွၤန့ၣ် မ့ၢ်ယွၤအဖိအလံၤပဝဲကိးဒံနီၢ်ဒီးပမူပဒါန့ၣ်လီၤ. ဒ်န့ၣ်အသိး လံာ်မးသဲအဆၢဒိၣ် 6 အဆၢဖိ 33 စ့ၢ်ကီး, မ့မ့ၢ်ဃုဆိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်. မ့မ့ၢ်ဃုဆိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. ပမ့ၢ်မၤဆိလၢယွၤအဂီၢ်န့ၣ် ဒ်သိး ယွၤသူၣ်အိၣ်သးအိၣ်ဝဲဒၣ်လၢပကမၤဆိလၢအဂီၢ်န့ၣ်လီၤ. ပဖါတံၢ်သရၣ် တဲဝဲအသိးန့ၣ်လီၤ. နမ့ၢ်တစၢၢ်ခံလၢယွၤအဂီၢ်န့ၣ်, ယွၤအတၢ်ဆိၣ်ဂ့ၤဆိၣ်ဝါဒီးယွၤအတၢ်အံးတၢ်ကွၢ်သ့ၣ်တဖၣ်စ့ၢ်ကီး တစၢၢ်ခံလၢနဂီၢ်နီတဘျီဘၣ်. အဃိဒီး ပမ့ၢ်ပှၤသ့ၣ်တဖၣ်လၢပကထၢဂံၢ်ထၢဘါဒီး ပိာ်မူဒံးဆၢကတီၢ်န့ၣ် ပကဃုယွၤလၢပထံၣ်န့ၢ်အီၤသ့ဖၢမုၢ်အသိး, ပကကိးထီၣ်အီၤလၢ ပကိးထီၣ်အီၤန့ၢ်ဒံးဆၢကတီၢ်န့ၣ်လီၤ. တၢ်ခွဲးတၢ်ယာ်အိၣ်ဒံးခါ ပကကိးထီၣ်သကိးဆူယွၤအအိၣ်, ပကပာ်ဖျါထီၣ် ပကယဲၢ်ထီၣ်ပတၢ်လိၣ်ပတၢ်မုၢ်နံၤသးလီသ့ၣ်တဖၣ်န့ၣ်လီၤ. ဒီးမုၢ်မဆါတနံၤညါအံၤ ပထံပကီၢ်တၢ်အိၣ်သးတဖၣ်အဃိဒီး ပသ့ၣ်ညါလီၤ. အိၣ်ဝဲဒၣ် ဂၤမံၤဂၤမံၤ အလီၢ်အကျဲသန့ၤဒၣ်ဝဲအိၣ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. သနာ်က့ဒီး လံာ်စီဆှံလံာ်ယဲၢ်မိၤၡ့အပူၤ ပာ်ဖျါဝဲဒၣ် နမ့ၢ်ဒိကနၣ်ယွၤနကစၢ်အကလုၢ်န့ၣ် မ့ၢ်တၢ်ဆိၣ်ဂ့ၤလီၤ. ပကဒိကနၣ်သကိး ယွၤအကလုၢ် ဒီးဖဲန့ၣ်အသိးယွၤတၢ်ဆိၣ်ဂ့ၤန့ၣ်တက့ၢ်. ခိးယွၤတၢ်ဆၢကတီၢ်, ခိးယွၤတၢ်ဆၢကတီၢ်န့ၣ် ခိးအံၤလၢလံာ်စီဆှံအပူၤန့ၣ် ပကထံၣ်ဘၣ်လၢလံာ်မဲာ်ဖျၢၣ်အိၣ်ဝဲဒၣ် ခိးန့ၣ် အိၣ်ဝဲဒၣ် 160, အဖျၢၣ်အိၣ်ဝဲဒၣ် 160 န့ၣ်လီၤ. ပဘၣ်ခိးဝဲဒၣ်လၢတၢ်ဝံသးစူၤလီၤ. အါဒၣ်တက့ၢ် ပှၤအါဂၤခိးဝဲတၢ်ဆၢကတီၢ်တကဲဘၣ်, တၢ်သူၣ်စူၤသးစူၤတအိၣ်ဘၣ်, တဆိကမိၣ်လၢတၢ်ဘၣ်တၢ်ခိးအီၤအံၤလၢတၢ်ဆၢကတီၢ်ဘၣ်. ထံၣ်ဝဲဒၣ်လၢဘၣ်တၢ်ခိးအီၤအံၤကဲထီၣ်မးတၢ်သူၣ်လီၤဘှံးသးလီၤတီၤအဃိန့ၣ်လီၤ. ဘၣ်တၢ်ခိးကွၢ်လၢ်ယွၤအကတီၢ်အံၤ ဒုးအိၣ်ထီၣ်သးဒ်ဝ့ၤဒ်ဝီၤ, တၢ်သူၣ်ဒိၣ်သးဖျိးထံၣ်ကမၣ်တၢ်, တၢ်သူၣ်တမံသးတမုာ်ဘၣ်, တၢ်သ့ၣ်တဖၣ်အိၣ်ထီၣ်လၢပတၢ်အိၣ်မူအသိးန့ၣ် တၢ်မံသူၣ်မံသးတအိၣ်လၢအပူၤလၢၤဘၣ်. ဒီး 2 တံၤမသ့း အဆၢဒိၣ် 4 အဆၢဖိ 5 န့ၣ် အတဲဝဲဒၣ်, မ့မ့ၢ်နဲဒၣ်အံၤ ခိးနသးလၢတၢ်ခဲလၢာ်အပူၤတက့ၢ်. နီၢ်နီၢ်တခီ တၢ်လၢအိၣ်ခိးတၢ်ဆၢကတီၢ်အံၤ မ့ၢ်ကဲဘျုးကဲဖှိၣ်လၢပဂီၢ်လီၤ. ဆၢကတီၢ်လၢဘၣ်တၢ်ခိးအံၤ တမ့ၢ်လၢတၢ်သမၢအီၤဘၣ်, တမ့ၢ်တၢ်စၢၢ်ခံဘၣ်. ပဘၣ်ခိးတၢ်ဆၢကတီၢ်တၢ်အိၣ်သးတဖၣ်လၢတၢ်ဝံသးစူၤ တၢ်သူၣ်စူၤသးစူၤအပူၤန့ၣ်လီၤ. ဘၣ်ခိးယွၤအဆၢကတီၢ်န့ၣ်လီၤ. ပဝဲကိးဒံနီၢ်ဂၤဒဲး ပမ့ၢ်ယွၤလၢအမူဝဲလီၤထူလီၤယိာ်တဂၤအဖိအလံၤသ့ၣ်တဖၣ်အဃိန့ၣ် တၢ်ခဲလၢာ်န့ၣ်အိၣ်ဝဲဒၣ်လၢအစုပူၤခဲလၢာ်န့ၣ် သမၢလီၤတအိၣ်ဘၣ်, ကဘၣ်တူၢ်လိာ်ဝဲ ကဘၣ်အၢၣ်လီၤဝဲဒၣ်န့ၣ်လီၤ. ပကထံၣ်ဘၣ်လၢဃၣ်ဘၣ်ကူး အဆၢဒိၣ် 2 အဆၢဖိ 3 ခး စ့ၢ်ကီးန့ၣ်တဲဝဲဒၣ်, မ့ၢ်သုနံၤသုသီဘၣ်ဆၣ်ဒီးအိၣ်ခိးအီၤတက့ၢ်. အဂ့ၢ်ဒ်အံၤ, ကဟၢသပှၢ်တၢၢ်ဒီးတသုနံၤသုသီဘၣ်. လၢလံာ်စီဆှံပူၤ ပကမၤလိဟံးန့ၢ်သကိး ပှၤလွံၢ်ဂၤအဂ့ၢ်, ပှၤလွံၢ်ဂၤအဂ့ၢ်, ပှၤတၢတဂၤန့ၣ်မ့ၢ်ဝဲဒၣ် စီၤအၤဘြၤဟၣ်. စီၤအၤဘြၤဟၣ်န့ၣ် နၢ်ဟူဘၣ်ယွၤအတၢ်အၢၣ်လီၤအီလီၤဒီးအတၢ်စံးပာ်သ့ၣ်တဖၣ်သနာ်က့န့ၣ် ကမၤန့ၢ်ဝဲဖိလံၤစၢသွဲၣ်အဂီၢ်န့ၣ် ဘၣ်တၢ်ခိးဝဲဒၣ်တၢ်ဆၢကတီၢ် 25 နံၣ်န့ၣ်လီၤ. ခံဂၤတဂၤန့ၣ်မ့ၢ်ဝဲဒၣ်စီၤယိၤသး တချုးကဲဘၣ်စီၤပၤလၢအဲၤကူပတူးအပူၤန့ၣ် ဘၣ်တၢ်ခိးဝဲတၢ်ဆၢကတီၢ်လၢ 13 နံၣ်, ဘၣ်လဲၤခီဖျိဝဲန့ၣ်လီၤ. ဘၣ်လဲၤခီဖျိဒီးဘၣ်ခိးဝဲဒၣ် 13 နံၣ်. သၢဂၤတဂၤန့ၣ် ပကထံၣ်စီၤပၤစီၤဒၤဝံး. စီၤပၤစီၤဒၤဝံးန့ၣ် ဘၣ်တၢ်ဖိအီၤလၢသိဝံၤလံဘၣ်ဆၣ်န့ၣ် ဘၣ်ဃ့ၢ်ဝဲဒံး, ဘၣ်လဲၤခီဖျိဝဲဒံး အကလုာ်ကလုာ်လီၤ. ဘၣ်ခိးဝဲဒၣ် 15 နံၣ်ဝံၤမးဒီးကဲဘၣ်စီၤပၤန့ၣ်လီၤ. ပၢဘၣ်ဝဲထံကီၢ်န့ၣ်လီၤ. လွံၢ်ဂၤတဂၤန့ၣ်ဒုးမ့ၢ်ဒၣ် ကစၢ်ယ့ၣ်ၡူးခရံာ်လီၤ. အဝဲခိးဘၣ်တၢ်ဆၢကတီၢ်အနံၣ် 30, အနံၣ် 30 ဝံၤမးဒီး အလီၢ်ခံန့ၣ် အဝဲစးထီၣ်မၤဝဲဒၣ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဃိဒီးမုၢ်မဆါတနံၤညါအံၤ ပဝဲကိးဒံနီၢ်ဂၤဒဲးအဂီၢ်န့ၣ် ပကဟံးန့ၢ်သကိးသးအတၢ်ဂံၢ်တၢ်ဘါ ဖဲလံာ်ယၤကိာ်အဆၢဒိၣ် 5 အဆၢဖိ 8, အိၣ်ခိးဆူသုသးဒီးသုဝဲ ဒီးမၤဂၢၢ်မၤကျၢၤသုသးတက့ၢ်. အိၣ်ခိးဆူသုသးစ့ၢ်ကီးသုဝဲ ဒီးမၤဂၢၢ်မၤကျၢၤသုသးတက့ၢ်. ဒ်န့ၣ်အသိးလီၤ လံာ်ကတိၤဒိအဆၢဒိၣ် 3 ဆၢဖိ 3 ဒီးတုၤလၢ 5, ဒုးလၢသဒၣ်တၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီလၢနၤတဂ့ၤ. စဲးထီၣ်အီၤလၢနကိၣ်လိ, ကွဲးအီၤလၢနသးအလၢၢ်ဘ့ၣ်ဘၣ်လိန့ၣ်တက့ၢ်. မ့မ့ၢ်ဒ်န့ၣ်ဒီး နကဘၣ်တၢ်အသး, ဒီးဘီၣ်ထီၣ်ညီထီၣ်လၢယွၤဒီးပှၤကညီအမဲာ်လီၤ. သန့ၤနသးလၢယွၤနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. ပကထံၣ်ဘၣ်လၢပသရၣ်မုၣ် ပစီၤ အတၢ်ကွဲးဖိအပူၤန့ၣ် ယွၤအဆၢကတီၢ်န့ၣ်ဘၣ်ဝဲထီဘိ 12 နီတဘျီဘၣ်, တဆိစ့ၢ်ကီးနီတဘျီဘၣ်. ဘၣ်ဆၣ်ပကဘၣ်အိၣ်ဒီးတၢ်သးစူၤတစဲးဒီး ကဘၣ်နာ်ဝဲယွၤအတၢ်ရဲၣ်တၢ်ကျဲၤ, ကဘၣ်နာ်, ဘၣ်ဆၣ်ပခိၣ်အီၤန့ၣ် ကြၢးကၢကီၢ်ဝဲန့ၣ်လီၤ. လံာ်ယူဒၤအဆၢဒိၣ် 1 အဆၢဖိ 21 န့ၣ်, ဟံးဃာ်သုသးလၢယွၤအတၢ်အဲၣ်တၢ်ကွံအပူၤဒီး မုၢ်လၢ်ကစၢ်ယ့ၣ်ၡူးခရံာ်တၢ်သးကညီၤ တုၤလၢတၢ်မူထူယိာ်န့ၣ်တက့ၢ်. အဃိဒီး ဂီၤနၣ်ရံၣ်အံၤ တၢ်ဂ့ၢ်မိၢ်ပှၢ် ပာ်ဖျါဝဲဒၣ်လၢ ဃုထံၣ်သ့ၣ်ညါဒီးမုၢ်လၢ်အိၣ်ခိးဒိကနၣ်န့ၣ်, တၢတခါန့ၣ်မ့ၢ်ဝဲဒၣ် ဃုယွၤလၢပထံၣ်န့ၢ်ဘၣ်အီၤသ့အဖၢမုၢ်, ခံခါတခါန့ၣ် မ့ၢ်သုးနံၤသုးသီဘၣ်ဆၣ်ဒီးအိၣ်ခိးအီၤတက့ၢ်. သၢခါတခါဒုးဒၣ်မ့ၢ်ဝဲဒၣ် ဒိကနၣ်ယွၤနကစၢ်အကလုၢ်န့ၣ် မ့ၢ်တၢ်ဆိၣ်ဂ့ၤ န့ၣ်လီၤ. အကတၢၢ် ဒီးတၢ်ကတိၤလၢခံအံၤန့ၣ် စံၣ်တဲၤတဲလီၤအဆၢဒိၣ် 7 အဆၢဖိ 14, လၢတၢ်ဘီၣ်ထီၣ်ညီထီၣ်အမုၢ်တနံၤန့ၣ် သးခုတက့ၢ်. ဒီးလၢတၢ်အၢအမုၢ်တနံၤန့ၣ် ကွၢ်ဆိကမိၣ်တၢ်တက့ၢ်. ဒီးယွၤပာ်တမံၤဒီးတမံၤ သဃီလိာ်အသးဒ်သိးပှၤကညီအသုတထံၣ်န့ၢ် တၢ်လၢဟၢလၢအလီၢ်ခံနီတမံၤတဂ့ၤလီၤ. မ်ယွၤဆိၣ်ဂ့ၤကလုၢ်ကထါ, ဆိၣ်ဂ့ၤဘၣ်ယွၤပှၤဂီၢ်မုၢ်ကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.